စီၤအၤဒၣ်မ့ၢ်နီၤ, စီၤအၤဒၣ်အစၢၤအသွဲၣ်န့ၣ် ပကတဲတ့ၢ်မးလၢ ယတဲတ့ၢ်လံမ့ၢ်နီၤ, ယတဲတ့ၢ်လံဟဲလီၤတုၤလၢ ပကတဲတ့ၢ်မးလၢ စီၤအၤဒၣ်, စီၤအၤဒၣ်ဝံၤဘျီန့ၣ် ဟဲဒၣ်စီၤဃၤနိၣ်, စီၤဃၤနိၣ်ဝံၤဘျီန့ၣ် စီၤအၤဘြၤဟၣ်, စီၤအၤဘြၤဟၣ်ဝံၤဘျီန့ၣ် ပကတဲတ့ၢ်မးလၢ စီၤနိအၤသ့ၣ်မ့ၢ်နီၤ, စီၤနိအၤဝံၤဘျီ ဟဲလီၤတစီၤစီၤစီၤအၤဘြၤဟၣ်မ့ၢ်နီၤ, ဒီးအဖိလံၤသ့ၣ်တဖၣ်မ့ၢ်နီၤ ခဲလၢာ်ခဲဆ့, ဒီးဖဲန့ၣ်စီၤယၤကိာ်အဖိလံၤစ့ၢ်ကီး ယတဲဝဲဝံၤလံစ့ၢ်ကီးလီၤ. လၢတၢ်န့ၣ်အဃိသတးဒီး တနံၤညါအံၤန့ၣ် ယအဲၣ်ဒိးဟဲဖးအါထီၣ်သကိးဘၣ်ဃးလၢလံာ်စီဆှံ ဘၣ်ဃးလၢ တၢ်အစၢၤအသွဲၣ်ဘၣ်ဃးလၢ စီၤယၤကိာ်အစၢၤအသွဲၣ်န့ၣ်တုၤဖဲ စီၤယူဒၤအဖိလံၤသ့ၣ်တဖၣ်န့ၣ်လီၤ. ခဲအံၤန့ၣ် ယအဲၣ်ဒိးဟဲဖးသကိးဘၣ်ဃးလၢ စီၤယၤကိာ်အစၢၤအသွဲၣ် တစံးတစးဘၣ် တုၤလီၤလၢအဖိအကတၢၢ်မ့ၢ်နီၤ အစၢၤအသွဲၣ်မ့ၢ်, ဒီးပတတဲလၢ အလံၤအလိၤသ့ၣ်တဖၣ်ဒံးဘၣ်နီၤ, ပကတဲလၢ ပကတဲမးလၢအဖိ ပကတဲမးလဲၤလီၤလၢအလံၤမ့ၢ်နီၤ, အဖိလၢအလံၤမ့ၢ်နီၤ, အလံၤတုၤဝဲအလံၤလီၤ. ပမ့ၢ်ဖးလၢအလိၤအီၤဒီးကဟဲအါထီၣ်ဒီးဒီဒူၣ်ဒီထၢမ့ၢ်နီၤ, လၢတၢ်န့ၣ်အဃိသတးဒီး ပကလဲၤကွၢ်ဖဲအံၤန့ၣ်နီၤ. စီၤယူဒၤဝံၤဘျီန့ၣ် ဟဲဝဲဒၣ်စီၤယံၤစကး, ဖိခွါန့ၣ်အိၣ်ဝဲလွံၢ်ဂၤနီၤ, ကဲဒၣ်စီၤတိလး, ဒီးပကတဲမးစီၤဖူဝါ, ဒီးစီၤယိၤဘး, စီၤယိၤဘး, ဒီးစီၤၡံမရိး, အဝဲန့ၣ်မ့ၢ်ဒၣ်အိၣ်ဝဲလွံၢ်ဂၤလီၤနီၤ. စီၤယံၤစကး အဖိခွါန့ၣ်အိၣ်ဝဲလွံၢ်ဂၤ, ဒီးပမ့ၢ်လဲၤလၢစီၤစဘူလိၣ်အဖိခွါန့ၣ် အိၣ်ဝဲသၢဂၤမ့ၢ်နီၤ, စီၤစ့ရ့, ဖဲန့ၣ်စီၤအ့လိာ်, ဒီးစီၤယၤအ့လး, စီၤယၤလးအ့လး, စီၤယၤလးအ့လး အိၣ်ဖဲန့ၣ်, အိၣ်ဝဲသၢဂၤ, အဝဲန့ၣ်မ့ၢ်တၢ်လၢ ပကတဲမးလၢ တၢ် မ့ၢ်ဒၣ် စီၤယၤကိာ်အလံၤမ့ၢ်နီၤ, မ့ၢ်တဲ ဘၣ်ဆၣ်သနာ်က့န့ၣ် အဝဲန့ၣ်မ့ၢ်တၢ်လၢ စီၤယၤကိာ်အဖိလံၤသ့ၣ်တဖၣ်စ့ၢ်ကီးလီၤ. ဖဲန့ၣ်စီၤကၤအဖိခွါန့ၣ် အိၣ်ဝဲနွံဂၤလီၤနီၤ, စီၤစံးဖးယိၤ, ဒီးစီၤဃးကံ, ဒီးစီၤစူနံ, ဒီးစီၤအ့စဘိၣ်, ဒီးစီၤယ့ရံ, စီၤယ့ရံ, ဒီးဖဲန့ၣ်ဒီးပထံၣ်ဘၣ်လၢစီၤအရိဒ့, ဒီးစီၤအၤယၤအ့လံ, စီၤအၤယၤအ့လံ, ဖဲန့ၣ်ပထံၣ်ဘၣ်ဖဲန့ၣ်နီၤ, အဝဲန့ၣ်စီၤကၤအဖိခွါန့ၣ်အိၣ်ဝဲနွံဂၤ, စီၤကၤအဖိခွါနွံဂၤဝံၤအလီၢ်ခံန့ၣ် ပကထံၣ်ဘၣ်ဖဲအံၤစ့ၢ်ကီးန့ၣ် စီၤအၤၡ့, စီၤအၤၡ့အဖိခွါ, စီၤအၤၡ့အဖိခွါသ့ၣ်တဖၣ်န့ၣ်နီၤ ပမ့ၢ်ဘၣ်တဲလၢ အိၣ်ဝဲပှဲၤဂၤလဲၣ်န့ၣ် ပမ့ၢ်ကွၢ်န့ၣ်နီၤ, စီၤယံၤမနၤတဂၤ, ဒီးစီၤယံၤၡဝါတဂၤ, ဒီးစီၤယံၤၡဝံၤတဂၤ, ဒီးစီၤဘရံယၤတဂၤ, ဒီးဖဲန့ၣ်န့ၣ် အနီၢ်အဒီပုၢ်ဝဲၢ်မုၣ်နီၢ်စရၤဒိၣ်, စီၤဘရံယၤအဖိခွါ စီၤဃ့ဘ့ၣ် ဖဲန့ၣ်အိၣ်တဂၤနီၤ, ဒီးအဝဲန့ၣ်စီၤ, ဒီးစီၤမၤလကံအ့လး, စီၤမၤလကံအ့လး ဖဲန့ၣ်အိၣ်ဝဲတဂၤ, ဒီးအန့ၣ်တဖၣ်န့ၣ်မ့ၢ်လၢ နီၢ်စံလပၤလၢ ပကတဲနီၢ်မး စီၤလၤဘၤဟ့ၣ်အဖိမုၣ် ဒီးနီၢ်အ့အလးတဂၤအဖိခွါ, ဖဲန့ၣ်ပထံၣ်ဘၣ်လၢ ဒီးအန့ၣ်တဖၣ်စံးဆၣ်န့ၢ်ဝဲလၢစီၤယၤကိာ်အဂီၢ် ပှၤအသးအိၣ်ဝဲ 16 ဂၤန့ၣ်လီၤ. ဘၣ်ဆၣ်သနာ်က့န့ၣ် ဖဲန့ၣ် ယဂံၢ်ကွၢ်က့ၤကျဲကစဲန့ၣ် တအိၣ် 16 ဂၤဘၣ်နီၤ ဖဲန့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲကအိၣ်ဒံးမ့ၢ်နီၤ, ယဆိကမိၣ်အဝဲကပၣ်ဃုာ်ဒံး အိၣ်ဝဲအဒီဒူၣ်ဒီထၢန့ၣ်လီၤ. ဖဲန့ၣ်ပကလဲၤလၢစီၤယိၤသး, စီၤယိၤသးအဖိခွါန့ၣ် အိၣ်ဝဲခံဂၤ, စီၤယိၤသးအဖိခွါအိၣ်ဝဲခံဂၤနီၤ, အဝဲန့ၣ်မ့ၢ်ဒၣ်လၢ စီၤမနၤၡ့ ဒီးစီၤအ့ဖရၣ်, မ့ၢ်စီၤယိၤသးအမါန့ၣ် တၢ်ကိးဝဲဒၣ်လၢနီၢ်အါစနး, နီၢ်အါစနး, နီၢ်အါစနးန့ၣ် အဝဲစံးဆၣ်န့ၢ်ဝဲဒၣ်စီၤ, ပကတဲမးလၢစီၤယိၤသး အဖိခွါခံဂၤ, ပကထံၣ်ဘၣ်ဖဲန့ၣ်, အဝဲန့ၣ်မ့ၢ်တၢ်လၢပကတဲတမးလၢစီၤယိၤသးန့ၣ်အဖိခံဂၤ, ပတလဲၤလၢအလံၤအလိၤလၢၤဘၣ်နီၤ, အလံၤအလိၤဘျုးအါထီၣ်လၢမးနီၤ, အလံၤအလိၤန့ၣ်အါ, ဖဲန့ၣ်ပကလဲၤလၢစီၤဘံယၤမံၤအဖိခွါ အဂၤ 10 မးနီၤ, အိၣ်ဝဲအဂၤ 10 စီၤဘံယၤမံၤအဖိခွါန့ၣ် ဒီးစီၤယိၤသးမ့ၢ်ဝံၤစီၤဘံယၤမံၤ, အဝဲန့ၣ်စီၤဘံယၤမံၤန့ၣ်မ့ၢ်ပှၤလၢအဆံးကတၢၢ်တဂၤ, ပကတဲတမးလၢ စီၤဘ့လးတဂၤ, စီၤဘ့ကံၣ်တဂၤ, ဒီးစီၤအၤစဘ့လး, ဒီးစီၤက့ရၤ, စီၤက့ရၤ, ဒီးစီၤနၤအၤမး, ဒီးစီၤအ့ဃံ, ဒီးစီၤရိဃာ, ပမ့ၢ်တဲ စီၤရိဃာ ဖဲန့ၣ်ဒီး ပထံၣ်ဘၣ်လၢစီၤမူဖံး, ဒီးစီၤရူဖံး, ဒီးစီၤအၤရး အိၣ်ဖဲန့ၣ်လီၤ. ဖဲန့ၣ်စီၤဘံယၤမံၤအဖိခွါအဂၤ 10 န့ၣ်လီၤ. ခရံာ်ဖိပပာ်သူၣ်ပာ်သးသ့ၣ်တဖၣ်လၢပဒူပထၢကိးပူၤန့ၣ် မ့ၢ်တၢ် ပဖိပလံၤသ့ၣ်တဖၣ်အိၣ်န့ၣ် ပတဂံၢ်ထီၣ်ဒွးထီၣ်လၢပတၢ်အိၣ်မူပူၤဘၣ်နီၤ. ပမၤတၢ်ဖဲဒၣ်ပကစၢ်သးဒီး ပလဲၤတၢ်ဖဲဒၣ်ကစၢ်သးအဃိန့ၣ်လီၤ. ဖဲန့ၣ်စီၤဒၤအဖိခွါန့ၣ် အိၣ်ဝဲတဂၤ, စီၤဒၤအဖိခွါန့ၣ် ကိးဝဲဒၣ်လၢ စီၤဃုၡံး, စီၤဃုၡံးန့ၣ် အဝဲန့ၣ်စီၤဒၤအဖိခွါလီၤ. ပသ့ၣ်ညါလၢဖဲအံၤန့ၣ် စီၤနသၤလံၤအဖိခွါန့ၣ်လွံၢ်ဂၤ, တၢ်လၢစီၤနသၤလံၤအဖိခွါအိၣ်လွံၢ်ဂၤန့ၣ် စီၤယၤစအ့လးတဂၤ, ဒီးစီၤကူနံၤတဂၤ, ဒီးစီၤဃံစ့တဂၤ, စီၤၡံလ့ၣ်တဂၤ. သုမ့ၢ် သုဒူၣ်ဖိထၢဖိသ့ၣ်တဖၣ် သုမ့ၢ်ဒွးထီၣ်သုဖိ သုဒူၣ်ဖိထၢဖိသ့ၣ်တဖၣ်ဒီး သုမိၢ်သုပၢ်ဒီးသုဒီပုၢ်ဝဲၢ်သ့ၣ်တဖၣ် ခဲလၢာ်ခဲဆ့န့ၣ် ကအိၣ်ဝဲဒီဒူၣ်ဒီထၢညါ. ဘၣ်ဆၣ်သနာ်က့ဒီး ပမ့ၢ်က့ၤဒွးက့ၤဒ်န့ၣ်အသိးန့ၣ် ကဲဘျုးကဲဖှိၣ်ဝဲဒၣ်လၢပဝဲဒၣ်သ့ၣ်တဖၣ် ဒ်သိးပကသ့ၣ်နီၣ်ထီၣ်က့ၤ ပဒူၣ်ဖိထၢဖိသ့ၣ်တဖၣ်မ့ၢ်အဂ့ၤ ဒီးမ့ၢ်တဂ့ၤဘၣ်သ့ၣ်တဖၣ်ကအိၣ်ဝဲစ့ၢ်ကီးလီၤ. ဘၣ်ဆၣ်သနာ်က့ဒီး ပသ့ၣ်ညါလၢ ဖဲမဟါတနံၤန့ၣ် ယတဲဖျါထီၣ်တ့ၢ်လံဘၣ်ဃးလၢ စီၤယၤကိာ်ကိာ်န့ၣ် အဖိအလံၤသ့ၣ်တဖၣ် ပကတဲတမံၤလၢ အဖိလံၤ 12 ဂၤ ကိးဝဲဒၣ်ဒီးကတိၤတၢ်အဂ့ၢ်အကျိၤန့ၣ်လီၤ. အဝဲန့ၣ် သုကထံၣ်ဒီးသုကနၢ်ပၢၢ်စ့ၢ်ကီးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်စ့ၢ်ကီးလီၤ. ဘၣ်ဆၣ်သနာ်က့ဒီး ပထံၣ်ဘၣ်လၢစီၤယၤကိာ်အတၢ်အိၣ်မူအိၣ်ဂဲၤသ့ၣ်တဖၣ်န့ၣ် ဖဲအံၤပထံၣ် ပလဲၤကွၢ် စီၤယၤကိာ်အဂ့ၢ်န့ၣ်, စီၤယၤကိာ်အဂ့ၢ်န့ၣ် ပကတဲမးစီၤယၤကိာ်န့ၣ် ပတဲတ့ၢ်ပာ်လၢအပူၤကွံာ်လံမ့ၢ်နီၤ. အဝဲန့ၣ်စီၤယၤကိာ်န့ၣ် အမါအိၣ်ခံဂၤ, နီၢ်လ့အၤတဂၤ ဒီးနီၢ်ရၤဃ့လးတဂၤနီၤ, အမါအိၣ်ခံဂၤ ပတဲ ယတဲတ့ၢ်လံမ့ၢ်နီၤ လၢအပူၤကွံာ်န့ၣ်မ့ၢ်နီၤ. ဒီးဖဲန့ၣ်ပထံၣ်ဘၣ်လၢ အမါန့ၣ်အိၣ်ဒီးအကုၢ်ပိာ်မုၣ်စ့ၢ်ကီးဒီး အဝဲန့ၣ် နီၢ်ရၤဃ့လးအဖိခွါအိၣ်ဝဲခံဂၤနီၤ, ဒီးနီၢ်ရၤဃ့လး ပကတဲမးလၢ အကုၢ်ပိာ်မုၣ်န့ၣ် အိၣ်ဝဲစ့ၢ်ကီးနီၤ, အကုၢ်ပိာ်မုၣ်နီၤ, ဒီးနီၢ်လ့အၤစ့ၢ်ကီးန့ၣ် အိၣ်ဒီးအကုၢ်ပိာ်မုၣ်လီၤ. ပှၤခံဂၤစ့ၢ်ကီးန့ၣ် စံးဆၢန့ၢ်ဝဲဒၣ်အဖိသ့ၣ်တဖၣ်စ့ၢ်ကီးအိၣ်ဝဲစ့ၢ်ကီးလီၤ. လၢတၢ်န့ၣ်အဃိသတးဒီးန့ၣ် တၢ်ပာ်ဖှိၣ်ဝဲဘၣ်ဃးလၢအဖိဒီးအကုၢ်ပိာ်မုၣ်သ့ၣ်တဖၣ်ခဲလၢာ်ခဲဆ့န့ၣ် အိၣ်ဝဲ 12 ဂၤ, 13 ဂၤဒီးအဖိမုၣ်တဂၤနီၤ, ပမ့ၢ်ဘၣ်တဲနီၤ အဖိမုၣ်အိၣ်ဝဲတဂၤလီၤ. လၢတၢ်န့ၣ်အဃိသတးဒီး ပကြၢးသ့ၣ်ညါလၢပတၢ်အိၣ်မူပူၤနီၤ, ဖဲအံၤန့ၣ်နီၤ, ပကတဲမးအဖိမုၣ်တဂၤန့ၣ် အမံၤဝဲဒၣ်နီၢ်ဒံနးနီၤ, နီၢ်ဒံနးအဖိမုၣ်တဂၤန့ၣ်နီၤ, အဝဲအံၤန့ၣ်မ့ၢ်ဒၣ်လၢ မ့ၢ်ပတၢ်အိၣ်မူအိၣ်ဂဲၤလၢပအိၣ်မူအီၤလၢဟီၣ်ခိၣ်အံၤန့ၣ် ဘၣ်ကွၢ်ဆၢၣ်မဲာ်ဒီးပဒူၣ်ဖိထၢဖိသ့ၣ်တဖၣ်အတၢ်ဖံးတၢ်မၤတၢ်အုၣ်တၢ်ဂဲၤန့ၣ်လီၤ. လၢပကြၢးပာ်သူၣ်ပာ်သးလၢပတၢ်အိၣ်မူပူၤဒီးလဲၤတၢ်ဒီးပှၤန့ၣ်လီၤ. ဘၣ်ဆၣ်သနာ်က့ဒီး ပကမူဒီးပကမၤကစၢ်ယွၤတၢ်မၤလၢပတၢ်အိၣ်မူပူၤ ဒ်သိးဒီးပကမၤဒ်လဲၣ်ပကလဲၤဒ်လဲၣ်အဂီၢ်န့ၣ်လီၤ. အဃိသတးဒီးန့ၣ် ကြၢးပပာ်သူၣ်ပာ်သးလၢပတၢ်အိၣ်မူပူၤစ့ၢ်ကီးလီၤ. အဝဲအံၤန့ၣ် ယတဲဖျါထီၣ်တ့ၢ်လၢအခိၣ်တီတဝီန့ၣ် မ့ၢ်ဘၣ်ဃးလၢ ပကတဲမးလၢ နီၢ်အ့ၣ်အုဒီးစီၤအၤဒၣ်အဂ့ၢ်အကျိၤ, နီၢ်အ့ၣ်အုဒီးစီၤအၤဒၣ်န့ၣ် အါတက့ၢ်န့ၣ် တၢ်ပာ်ဖျါအီၤလၢစီၤအၤဒၣ်အစၢၤအသွဲၣ်လီၤ. တၢ်လၢလံာ်စီဆှံကိးပူၤန့ၣ် အါတက့ၢ်တၢ်ပာ်ဖျါလၢ ပိာ်ခွါအစၢၤအသွဲၣ်, ပိာ်မုၣ်န့ၣ်အစၢၤအသွဲၣ်တအိၣ်ထဲန့ၣ်တၢၢ်ဘၣ်မ့ၢ်နီၤ. ပိာ်မုၣ်န့ၣ် အိၣ်ဖျဲၣ်န့ၢ်အဖိခွါလၢပိာ်ခွါအဂီၢ်, အိၣ်ဖျဲၣ်န့ၢ်ဝဲဒၣ်နီၤ, ပကတဲမးစံးဆၢန့ၢ်ဝဲဒၣ် ပကတဲမးလၢ အဝၤဂီၤလီၤနီၤ, တၢ်မၤအသးဒ်န့ၣ်နီၤ, မ့ၢ်လၢအကစၢ်ဝဲဒၣ်ဝဲန့ၣ် ပကတဲမးလၢအလုၢ်အပှ့ၤတအိၣ်ထဲန့ၣ်ဘၣ်. ဘၣ်ဆၣ်သနာ်က့ဒီး ပမ့ၢ်ဖးက့ၤလၢ ပမ့ၢ်ကွၢ်က့ၤလီၤတံၢ်လီၤဆဲးန့ၣ် လၢလံာ်စီဆှံကိးမုၢ်န့ၣ် ကဲဝဲဒၣ်လၢ ပိာ်မုၣ်ဒီးပိာ်ခွါတၢ်မၤအသးသ့ၣ်တဖၣ်ခဲလၢာ်ခဲဆ့န့ၣ် ကြၢးပပာ်သူၣ်ပာ်သးလၢပတၢ်အိၣ်မူပူၤစ့ၢ်ကီးလီၤ. လၢတၢ်န့ၣ်အဃိသတးဒီး မ်ယွၤဆိၣ်ဂ့ၤက့ၤ အဝဲန့ၣ်တၢ်စံၣ်စိၤတဲစိၤဝဲအံၤ ဒီးပဝဲဒၣ်သ့ၣ်တဖၣ်လၢပကြၢးပာ်သူၣ်ပာ်သးလၢပတၢ်အိၣ်မူပူၤန့ၣ်တက့ၢ်. တၢ်ဘျုး.